နံၤညါအံၤ ဒ်ပမၤန့ၢ်တၢ်ကစီၣ်အသိးဒီး ပအဲၣ်ဒိး update န့ၢ်က့ၤသုတၢ်ကစီၣ်ဝဲအံၤလၢအပူၤကွံာ် ယစံးတ့ၢ်လံတဘျီလၢအဝဲတၢ်ကစီၣ်အပူၤ လၢအမ့ၢ်ဝဲဒၣ်ပယီၤသုး သုးတဖုလၢအဟဲခီဃီၤဝဲဒၣ်လၢအိၣ်ဒီဖဲ 7 သီအနံၤဒီး 8 သီန့ၣ် အဝဲသ့ၣ်ဃုထၢဝဲဒၣ် BGF သ့ၣ်တဖၣ်အကါ ဒ်သိးကဟဲထီၣ်ဝဲ ဘၣ်သ့ၣ်သ့ၣ် ဖဲန့ၣ်အဆၢကတီၢ် အဝဲသ့ၣ်တဟဲထီၣ်ဘၣ်, ဒီးအဝဲသ့ၣ်န့ၣ် အိၣ်ကတီၢ်ဃာ်ဝဲဒၣ်ဖဲ အိၣ်ဒီဒံးဒီး ဆၢကတီၢ်ခဲအံၤန့ၣ် ပသ့ၣ်ညါဘၣ်လၢအသုးနီၣ်ဂံၢ်န့ၣ် ဟဲအါထီၣ်ဝဲ ဖဲ 9 သီဒီး 8 သီအနံၤဖဲန့ၣ် အသုးန့ၣ် ဟဲအါထီၣ်ဝဲလၢမုၢ်နၤခီ ဟဲခီဃီၤဒီးစ့ၢ်ကီးထံလၢ လူၢ်ပျဲၢ်ကီၢ်ဆၣ်တပၤ ဒီးဟဲနုာ်လီၤဝဲဒၣ်ဟဲမံစ့ၢ်ကီးဖဲ အိၣ်ဒီ ဒီးတနံၤညါအံၤ ပသ့ၣ်ညါဘၣ်ဖဲ ဂီၤခီ 8 နၣ်ရံၣ် 9 နၣ်ရံၣ်ဖဲန့ၣ် ဃၣ်ဃၣ်န့ၣ် ပသ့ၣ်ညါဘၣ်လၢပယီၤသုးသ့ၣ်တဖၣ်န့ၣ် ဟးထီၣ်ဝဲဒၣ်လံ, ဒီးဟးထီၣ်ဝဲဒၣ်ကါကအိၣ်ယဲၢ်ခိၣ်ဃၣ်ဃၣ်ဒီး လၢန့ၣ်အမ့ၢ်အသုးနီၣ်ဂံၢ်န့ၣ် ကအိၣ် 80 တုၤလၢ 90 တၢ်ခးတ့ၢ်ယၤဝဲဒ်န့ၣ် ဒီးပှၤလီၢ်ကဝီၤဖိဖဲန့ၣ်သ့ၣ်တဖၣ်ပာ်ဖျါဘၣ် ဒုးသ့ၣ်ညါဘၣ်ပဝဲဒၣ်ဒ်န့ၣ်လီၤ. အဃိဆၢကတီၢ်ဒီးနၣ်ရံၣ်ခဲအံၤ ပသ့ၣ်ညါလၢပယီၤသုးသ့ၣ်တဖၣ်န့ၣ် အဝဲမ့ၢ်ဝဲဒၣ်ပယီၤသုးတဖုလၢသုးလီၤဆီ ဒီးမ့ၢ်စ့ၢ်ကီးဝဲဒၣ်ပှၤလၢအထဲဒၣ်ပှၤလၢအဘၣ်ဃးဒီးကျိဖးဒိၣ်သ့ၣ်တဖၣ်န့ၣ် ပသ့ၣ်ညါဝဲဒ်န့ၣ် ဒ်ပှၤဟ့ၣ်ပှၤတၢ်ကစီၣ်အသိး ပမၤန့ၢ်ဝဲဒ်န့ၣ်အသိးလီၤ. အဃိပဒုးနၢ်ဟူဘၣ်ဒီပုၢ်ဒီဝဲၢ်သ့ၣ်တဖၣ် ဒီးခဲအံၤဒ်အဝဲသ့ၣ်ဟးထီၣ်ဝဲလံ ဒီး ဟးထီၣ်မ့ၢ်ကလဲၤတုၤဖဲလဲၣ်ဖဲလဲၣ်ဒီး ပတသ့ၣ်ညါဘၣ် ခိၣ်တိၤဒုလိၤဝဲဒၣ်လၢဖၣ်ပူၣ်တကပၤန့ၣ် ပသ့ၣ်ညါဘၣ်ဒ်န့ၣ်လီၤ. အဃိသတးဒီး ပအဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်သုးမုၢ်သံၣ်ဘိသ့ၣ်တဖၣ်လၢအအိၣ်လၢတၢ်မဲာ်ညါသ့ၣ်တဖၣ်ကအိၣ်ဒီးတၢ်ပလီၢ်သူၣ်ပလီၢ်သးစ့ၢ်ကီးန့ၣ် ပတၢ်ဟ့ၣ်ပလီၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဖိၣ်ဃဲကီၢ်သူလ့ၤအံၤန့ၣ်လီၤ. တၢ်ဘျုး.